ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. တၢ်ဂ့ၢ်တၢ်ကျိၤတၢ်ကစီၣ်လီၤတိၢ်လီၤဆီဒုး တအိၣ်နီတမံၤဘၣ်နီၤ. တနံၤညါအံၤဒုး ပသ့ၣ်ညါဘၣ်ဝဲဒၣ်လၢတၢ်ကစီၣ်ဒုးအိၣ်ဝဲဒၣ်လၢတစဲးလၢတစဲး ဒီးပာ်ဖှိၣ်က့ၤနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခိၣ်တီတၢတခါန့ၣ် ကမ့ၢ်ဝဲဒၣ်နီၤ ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် သုးက့တၢ တၢ်ဒုးကစီၣ်ကဒီးလီၤမ့ၢ်နီၤ. တၢ်ဒုးကစီၣ်တခါ ဒီးမဟါကၢၤလၢပတဲပာ်ဖျါထီၣ်ဝဲဒၣ်ဘၣ်ဃးလၢ သုးက့ဃု လၢအဝဲဒၣ် ယ့အကီၢ်ဆၣ်ဒီး နိၣ်တကီကီၢ်ဆၣ်ဘၢၣ်စၢၤလၢနပၤမ့ၢ်နီၤ, လၢတလၢၤကီၢ်စဲၣ်ဒီးကညီကီၢ်စဲၣ်အဆၢလၢနပၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် သုးမီၤစိရိၤ ဒီးအဝဲ KNLA သုးပာ်ဖှိၣ် လၢအမ့ၢ်ဝဲဒၣ် ကၠၢဖၠူၤသုးကျိၤ အဝဲ ပာ်ဖှိၣ်လၢအမ့ၢ်ဝဲဒၣ်သုးရ့ၣ် 16 ဘၣ်ယၤသုးရ့ၣ် 16 သုးဒ့သၢ သုးဒ့ယဲၢ်ဖဲန့ၣ်မ့ၢ် သုးဒ့သၢနီၤ အဝဲသ့ၣ်တၢ်ဒုးကဲထီၣ်ဒီးသုးမီၤစိရိၤန့ၣ် ဒီးမဟါကၢၤယပာ်ဖျါတခါတၢ်ဂ့ၢ်တခါန့ၣ် အဝဲန့ၣ်သံဝဲဒၣ်သုးမီၤစိရိၤန့ၣ် သံဝဲဒၣ်17ဂၤမ့ၢ်နီၤ, သံဝဲဒၣ်17ဂၤနီၤ. ဒီးတၢ်ဂ့ၢ်တၢ်ကျိၤလၢကဟဲတဲပၠးဝဲဒီပုၢ်ဒီဝဲၢ်လၢတဟါညါဟီဒုန့ၣ် လၢအလဲၤသးလၢအဂ့ၢ်အီၤဒုန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီး အဝဲသုးက့တၢတၢ်ဒုးတဆံးတက့ၢ် ဒီးအဝဲဘၣ်ဃးဝဲဒၣ်လၢကညီပှၤသးဝံၣ်တၢ်ဖိ စီၤဖိခွါနီၤ လၢပသ့ၣ်ညါလၢဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဘၣ်တၢ်ဖီၣ်န့ၣ် ဒီးအဝဲဒၣ်ပူၤဖျဲးထီၣ်က့ၤဝဲ တၢ်ဂ့ၢ်တၢ်ကျိၤဘၣ်တၢ်ပျၢ်လီၤက့ၤလၢဃိာ်ပူၤအဂ့ၢ်အကျိၤမ့ၢ်နီၤ. ပကလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ် ယဟံးန့ၢ်ဝဲဒၣ်လိၤလိၤလၢအဝဲဒၣ်သးလွံၢ်တၢ်ကွဲးလိၤလိၤလီၤ. ဒီးအဝဲတခါန့ၣ် ကမ့ၢ်ဝဲဒၣ်လၢ အဝဲတခါန့ၣ်မ့ၢ်ဝဲဒၣ်လၢ အဝဲ The Voice of Spring အတၢ်ကစီၣ်တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. KNU KNLA ဒူသထူကီၢ်ရ့ၣ် သထူကီၢ်ဆၣ် KNLA သုးက့နီၣ်ဂံၢ်တၢ တၢ်ပၢဟီၣ်ကဝီၤနီၤ ဖဲလါမ့ၤ 21သီ 2023 ဟါလီၤခီ6နၣ်ရံၣ်အဆၢကတီၢ်န့ၣ် ဖဲသထူကီၢ်ဆၣ် ကိးဒၣ်လၢ အ့ၣ်ၡ့သဝီမ့ၢ်နီၤ, အ့ၣ်ၡ့သဝီ, အ့ၣ်ၡ့သဝီ, အ့ၣ်ၡ့ အ့ၣ်ၡ့ အ့ၣ်ၡ့သဝီဖဲန့ၣ် ဝံသးစူၤကိးမ့ၢ်လီၤဘၣ်မ့ၢ်နီၤ, သဝီအကပၤန့ၣ် သုးမီၤစိရိၤကျိဖးဒိၣ်ဝဲၤကျိၤ သုးတးအနီၣ်ဂံၢ်လၢအမ့ၢ်ဝဲဒၣ်402 အတၢ်လီၢ်န့ၣ် အဝဲ တၢ်လီၢ်န့ၣ် အဝဲအတၢ်လီၢ်လၢအဝဲဒၣ်ဆီလီၤဝဲဒၣ် အတချုးလၢစခါန့ၣ် ဆီလီၤဝဲဒၣ်အ gate အကျဲ အတၢ်ခိးပဲတြီတၢ်သမံသမိး gate န့ၣ် KNLA သုးက့တၢသုးရ့ၣ်ခံဒီး သထူ ပကဖ အပှၤသ့ၣ်တဖၣ်နုာ်လီၤခးဝဲစဲးပြဲးဝဲဒၣ်လၢ ယဲၢ်မံးနံးအတီၢ်ပူၤအဃိ ဆၢကတီၢ်ခဲအံၤတၢ်ဒုးတၢ်ယၤ ဒီးတၢ်သံတၢ်ပှၢ်တကပၤအီၤဒ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ်နီၤ. တကတီၢ်ဃီန့ၣ် ပသ့ၣ်ညါဘၣ်ဝဲဒၣ်လၢ ဆၢကတီၢ်ခဲခဲစးထီၣ်ဝဲဒၣ်လၢဖၣ်ပူၣ်ဒီးကမၤမိၢ်အဘၢၣ်စၢၤဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤအစုဒုၣ်စုတီၤဖီလာ် BGF သ့ၣ်တဖၣ်န့ၣ် ကးတံာ်ဃာ်ဝဲဒၣ်ကျဲအဃိ ခဲအံၤတၢ်ဆၢထၢၣ်ဆၢလီၤတၢ်အီၣ်သ့ၣ်တဖၣ်လၢကမျၢၢ် လၢသဝီတဖျၢၣ်ဘၣ်တဖျၢၣ်န့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်လၢတၢ်အီၣ်တၢ်အီသ့ၣ်တဖၣ်အဖီခိၣ်န့ၣ်လီၤ. ဒီးတကးဘၣ်မဲာ်ညါလၢမဟါကတနံၤ ဘၣ်ထွဲဘၣ်ဃးဝဲဒၣ်ဒီး သုးမီၤစိရိၤတၢ်ကူၣ်ဟးဂီၤဝဲဒၣ်ကျဲ သိလ့ၣ်ချ့ဖျဲး သိလ့ၣ်အကါကျဲဖဲ အဝဲ ဒူသထူကီၢ်ရ့ၣ် လၢပသ့ၣ်ညါကၠဲၣ်ထိးကီၢ်ဆၣ်ဖဲက့မိၣ်ဆီန့ၣ် တၢ်လီၢ်ဟီၣ်ကဝီၤဖဲန့ၣ် ကါကျဲမုၢ်လၢတၢ်ကူၣ်ဟးဂီၤဝဲအံၤန့ၣ် ဘၣ်ဟးဂီၤဃုာ်ဝဲဒၣ်စ့ၢ်ကီးဒီး ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် အ့ရှါသိလ့ၣ်ကျဲမုၢ်ခိၣ်စ့ၢ်ကီးန့ၣ်လီၤ. ဒီးဆၢကတီၢ်ခဲအံၤ ဘၣ်ထွဲဘၣ်ဃးဝဲလၢမုၢ်ကျိၤဝဲၤကွာ်တၢ်ကူၣ်လဲၤမၤကၤအပတီၢ်န့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်ဒီး တၢ်သ့ၣ်တဖၣ် ခါဆူညါကအိၣ်ထီၣ်ဒီး တၢ်ဘၣ်ဒိဘၣ်ထံးမ့ၢ်ဂ့ၤ တၢ်ဘၣ်ဖှီၣ်ဘၣ်နးလၢကမျၢၢ်တဖၣ်အဂီၢ်န့ၣ် အိၣ်ထီၣ်ဝဲဒၣ်လၢ ကမျၢၢ်သ့ၣ်တဖၣ်တၢ်ဘၣ်ယိၣ်ဖီခိၣ်န့ၣ်လီၤ. လၢသုးမီၤစိရိၤတၢ်မၤဟးဂီၤတၢ်ဒ်အံၤအဃိန့ၣ်လီၤ. အဃိသတးဒီးတၢ်လၢအဝဲန့ၣ် ဒီးဆၢကတီၢ်ခဲခဲစ့ၢ်ကီးလၢ KNU ကိးဒၣ်လၢဒူသထူကီၢ်ရ့ၣ် သုးက့တၢတၢ်ပၢဟီၣ်ကဝီၤပူၤ BGF သုးတးစခါသ့ၣ်တဖၣ်စ့ၢ်ကီးန့ၣ် KNLA သုးဒီးသုးပာ်ဖှိၣ်သ့ၣ်တဖၣ် လူၤခးဝဲဒၣ်ရုၢ်ရုၢ်အဆၢကတီၢ်အိၣ်ထီၣ်ဝဲလံန့ၣ်လီၤ. ဘၣ်ဆၣ်သနာ်က့ တၢ်ပာ်ဂၢၢ်ပာ်ကျၢၤတၢ်ဒုးအကတီၢ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်ဆၢကတီၢ်တလီၤတံၢ်ဒံးဘၣ်. ဘၣ်မနုၤအဃိလဲၣ် ဆၢကတီၢ်ခဲအံၤခီဖျိလၢတၢ်ဒုးတၢ်ယၤဆၢကတီၢ်ဒံးအဃိန့ၣ်လီၤ. ယဆိကမိၣ်န့ၣ် ဒီပုၢ်ဒီဝဲၢ်ကနၢ်ပၢၢ်လီၤမ့ၢ်နီၤ, အဝဲတသီခံသီဒီးသုကနၢ်ဟူဘၣ်လီၤမ့ၢ်နီၤ, တၢ်လီၢ်တၢ်ကျဲဖဲလဲၣ်ဖဲလဲၣ် အခဲအံၤဒ်န့ၣ် ပှၤလူၤခးလီၤမ့ၢ်နီၤ, BGF စခါသ့ၣ်တဖၣ်စ့ၢ်ကီးန့ၣ် ပကလဲၤကဒီးဝဲဒၣ်လၢတၢ်ကစီၣ်ခံဂၤတခါမ့ၢ်နီၤ. တၢ်ကစီၣ်ခံဂၤတခါအံၤန့ၣ် မ့ၢ်ဝဲဒၣ် The Voice Press ပာ်ဖျါထီၣ်ဝဲဒၣ် တၢ်ကစီၣ်အတီၤပာ်ဖျါထီၣ်ဝဲဒၣ် ကညီပှၤသးဝံၣ်တၢ်ဖိအမံၤဟူသၣ်ဖျါလၢအမ့ၢ်ဝဲစီၤဖိခွါ, စီၤဖိခွါ ဟးထီၣ်ဘၣ်လၢဃိာ်ပူၤအဂ့ၢ် ဟးထီၣ်ဘၣ်ဝဲဒၣ်လၢဃိာ်ပူၤအဂ့ၢ် စးထီၣ်ဝဲဒၣ်သုးမီၤစိရိၤဟံးထီၣ်တၢ်စိတၢ်ကမီၤ ဖဲ အဝဲဒၣ်ပသ့ၣ်ညါဘၣ်ဝဲဒၣ်ဖဲ လါ February မ့ၢ်နီၤ, လါ February တသီမ့ၢ်နီၤ, 2021 ဖဲန့ၣ်အခါန့ၣ် 2021အခါန့ၣ် ပသ့ၣ်ညါဘၣ်လၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤ အဆၢကတီၢ်အခါ သုးမီၤစိရိၤလူၤဖီၣ်ဝဲဒၣ်ပှၤလၢအဂဲၤဆၢထၢၣ်ထီဒါ ပာ်ဖျါထီၣ်တၢ်တဘၣ်သူၣ်ဘၣ်သးဝဲသုးမီၤစိရိၤသနူ အပှၤတဖၣ် ကညီဝဲသးဝံၣ်တၢ်ဖိစီၤဖိခွါဘၣ်တၢ်ဖီၣ်အီၤဖဲန့ၣ်အခါစ့ၢ်ကီးန့ၣ်လီၤ. သုးမီၤစိရိၤတဖၣ်နီၤ အဝဲဒၣ်လူၤဖီၣ်ဝဲဒၣ်ပှၤလၢ အဝဲသ့ၣ်ဂဲၤဆၢထၢၣ်ထီဒါဝဲဒၣ်ပာ်ဖျါထီၣ်တၢ်တဘၣ်သူၣ်ဘၣ်သးလၢကျဲမုၢ်ခိၣ် အခီပညီစးပှၤစးတပယၤသ့ၣ်တဖၣ်မ့ၢ်နီၤ, ဒီးတတီသုးမီၤစိရိၤတဖၣ်န့ၣ် ဖဲန့ၣ်အခါန့ၣ် ပှၤလူၤဖီၣ်ဝဲညီအခါန့ၣ် ပၣ်ဃုာ်ဝဲဒၣ်ဒီး ပှၤဖီၣ်ဝဲပှၤမံၤဟူသၣ်ဒိၣ် ဖျါထီၣ်အိၣ်ပယီၤပှၤမံၤဟူသၣ်ဒိၣ်ဧါ မ့ၢ်မတၤမတၤလဲၣ်မ့ၢ်နီၤ, မ့ၢ်ပာ်တကူပာ်တကွ့ဧါနီၤ ပာ်တကူဧါ ပာ်တကူဧါ ဘၣ်န့ၣ်ပၣ်အံၤနီၤ ဒီးအဝဲဒၣ်ပထံၣ်ဘျုးအညါ ဒီးအဝဲလၢအကျါန့ၣ် ပၣ်ဃုာ်ဒီးစီၤပဝါ ဘၣ်တၢ်ဖီၣ်ဃုာ်အီၤဖဲန့ၣ် ဒီးလၢခံလၢခံန့ၣ် ပှၤဖီၣ်ဃုာ်တဘျုးအညါ ပှၤကညီလၢမုာ်သၣ်ဖျါမ့ၢ်နီၤ ဒီးသုးမီၤစိရိၤတဖၣ်ပာ်ထီၣ်ဝဲဒၣ်တၢ်ကမၣ်လၢစီၤဖိခွါလိၤလၢတၢ်ဂ့ၢ်ခံထံၣ်လၢတဘၣ်ဖိးမံသဲစးလၢတဘၣ်ဃးဒီးတၢ်နီတမံၤဘၣ်နီၤ လၢအခါ လၢမ့ၢ်ဝဲဒၣ်မ့ၢ်နီၤ ခံခါလၢမ့ၢ်တၢတခါန့ၣ် ဘၣ်ဃးဝဲဒၣ်လၢ သဘာဝဘေးစီမံ ပုဒ်မ 30 မ့ၢ်နီၤ သဘာဝဘေးစီမံ ပုဒ်မ 30 အခီပညီန့ၣ် တၢ်လၢအဲၣ်ဒိးတဲလၢတၢ်မၤတၢ်တၢ်လၢပှၤဒူပှၤဃိၣ်ပှၤဃၢၤမ့ၢ်နီၤ ပှၤလၢအခိၣ်ဃၢၤသဲ န့ၣ် ဒီးအဝဲပုဒ်မကဒီး ခံခါတခါန့ၣ်မ့ၢ်ဝဲဒၣ် စုမုၢ်လိၣ်စၢ်မုၣ် sorry စုပူၤလိၣ်စၢ်မုၣ် ပုဒ်မ 55 တၢ်လၢမၤကိၢ်လိမၤကလၢၤထီၣ်တၢ် ဆီၣ်သခူထီၣ်တၢ်ဒ်န့ၣ် ပိၢ်စၢ်မး အဝဲတၢ်ဂ့ၢ်တၢ်ကျိၤ555ခါနီၤ ဟးပာ်ထီၣ်ဝဲကြီလီၤ အပုဒ်မန့ၣ် အိၣ်ဒီဒူၣ်လီၤပယီၤန့ၣ် တၢ်နါစိၤန့ၣ် တၢ်နါစိၤလီၤ. ဒ်လဲၣ်ဒ်လဲၣ်ဒီး ပာ်ထီၣ်ဝဲတၢ်ကမၣ်ခံခါဝံၤနီၤ ဘၣ်တၢ်ပာ်လီၤဝဲဒၣ်စီၤဖိခွါ လၢတၢ်ဆၢတဲာ်ဝဲလၢဃိာ်ပူၤန့ၣ်နီၤ ခံနံၣ် ဖဲလါ December 2021အခါန့ၣ် ဘၣ်တၢ်ပာ်လီၤဃိာ်ပူၤဒီး ဖဲန့ၣ်အခါဝံၤဒီး ဖဲအဝဲဒၣ်လါ November 15သီ 2022န့ၣ် ဘၣ်တၢ်ပျၢ်ထီၣ်ကွံာ်အီၤလၢဃိာ်ပူၤ အ့စ့ၣ်ဃိာ်ပူၤဝံၤနီၤ သုးမီၤစိရိၤသ့ၣ်တဖၣ်လူၤဖီၣ်ကဒါက့ၤဝဲဒၣ်ပှၤလၢဘၣ်တၢ်ပျၢ်ထီၣ်အီၤသ့ၣ်တဖၣ်ဒီး အဝဲန့ၣ် ခီဖျိလၢတၢ်ဆဲးတူဆဲးကွဲးအီၤလၢအိၣ်လၢနိုင်ငံရေးနီၤ ဘၣ်ဃးလၢပှၤထံရူၢ်ကီၢ်သဲးပၣ်ဃုာ်စ့ၢ်ကီးအဃိ ဖဲန့ၣ်သုးမီၤစိရိၤက့ၤဖီၣ်ကဒီးဝဲအီၤ ဒီးက့ၤပာ်ဝဲဒၣ်ဃိာ်ပူၤခံနံၣ်တသီမ့ၢ်နီၤ စးလၢ2021 ဒီးတုၤဃီၤဝဲဆူ 2023 လါမ့ၤ အဝဲ21သီနံၤန့ၣ် ဘၣ်တၢ်ပျၢ်လီၤကဒါကွံာ်အီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်စီၤဖိခွါ အဝဲသးဝံၣ်တၢ်ဖိကညီဖိအကျါတဂၤ လၢဘၣ်တၢ်ပျၢ်ထီၣ်ကွံာ်အီၤလၢဃိာ်ပူၤ ဖဲလါမ့ၤ 21သီ 2023နံၤန့ၣ် တၢ်ကစီၣ်သန့သ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ တၢ်ကစီၣ်အါတီၤအကျါစ့ၢ်ကီးန့ၣ်လီၤ. ဒီပုၢ်ဒီဝဲၢ်တဟါညါဒီး တၢ်ကစီၣ်ဒီး အိၣ်ဝဲဒၣ်ခံပတီၢ်လီၤမ့ၢ်နီၤ တၢ်ကစီၣ်အဂုၤအဂၤဒီးတအိၣ်ဘၣ် အိၣ်ဒၣ်လၢ တဲပျးဝဲဒၣ်ဒီပုၢ်ဒီဝဲၢ် ဘၣ်ဃးလၢမဟါကလၢသုးက့ဃုတၢ်ဒုးအီၤဒ်န့ၣ် တဲဝဲသုးမီၤစိရိၤသံ17ဂၤ ဒီးသုးမီၤစိရိၤန့ၣ် ဂုၤက့ၤခံ ဒီးခံဂၤတခါန့ၣ် ဘၣ်ထွဲဘၣ်ဃးသုးက့တၢစ့ၢ်ကီး တၢ်ဒုးကဲထီၣ်ဝဲသုးက့ဒီတဘ့ၣ် ဒီးတၢ်လီၢ်အါတီၤလၢတၢ်လီၢ်အဂၤသ့ၣ်တဖၣ်စ့ၢ်ကီး ပထံၣ်ဘၣ်လၢသုးမီၤစိရိၤသ့ၣ်တဖၣ်ဟးခးလီၤကျိဖးဒိၣ် ဟးတၢၤလီၤကျိဖးဒိၣ် ဟးမၤဟးဂီၤတၢ် ဒွဲၣ်ဂီၤသဝီ ဒွဲၣ်ဖၠၣ်ဒွဲၣ်သရီ ဒွဲၣ်ပလံၤ ကွၢ်လၢကဒွဲၣ်ဒွဲၣ်ဒွဲၣ်ခဲလၢာ်လီၤမ့ၢ်နီၤ. အဃိဒၣ်လၢတၢ်ဂ့ၢ်ဝဲအဖီခိၣ်နီၤ သုးမီၤစိရိၤတဖုအံၤန့ၣ် ဖုအံၤန့ၣ်မ့ၢ်နီၤ အဝဲအိၣ်ဒၣ်ကျဲတဘိလၢ နကဘၣ်ဒုးအီၤလီၤ. နကဘၣ်ဒုးအီၤဒီး နကဘၣ်ဒုးအီၤဒီး နကဘၣ်မၤလီၤပှီၢ်ဘီမုၢ်လီၤ. မ့မ့ၢ်ကျဲလၢနကလဲၤမၤသကိးတၢ်ဒီးအီၤဒီး တၢ်မုာ်တၢ်ခုၣ်အိၣ်တသ့ဘၣ်. အဝဲသ့ၣ်မ့ၢ်တၢ်ကၠီၣ်တခူအဂ့ၢ်လီၤ. ခဲအံၤမးန့ၣ် ကီၢ်ဒီတဘ့ၣ်မး ပှၤပူထီၣ်လီထီၣ်မးန့ၣ် အဝဲ ပှၤက့ၤပူထီၣ်အီၤမးဒီး ခဲအံၤပတီၢ်မ့ၢ်နီၤ လၢနကစဲးလဲၤမၤဒီး တၢ်မုာ်တၢ်ခုၣ်မ့ၢ်ဂ့ၤ နကသူၣ်ထီၣ်တၢ်နာ်န့ၢ်လိာ်သးဒီး အဝဲသ့ၣ်ဒီးကျဲဂၤတအိၣ်ဘၣ်. အိၣ်ဒၣ်လၢနကဘၣ်ဒုးသကိး လၢကျဲကလုာ်လုာ်ဘိဘိ လၢပှၤလၢ အဝဲဘၣ်ဃးလၢထံရူၢ်ကီၢ်သဲးလၢအအိၣ်လၢကီၢ်ပူၤသ့ၣ်တဖၣ်တၢ်ဖံးတၢ်မၤမ့ၢ်နီၤ. တၢ်ပၢၢ်ဆၢအဖှဲးဒူၣ်န့ၣ် ပမ့ၢ်က့ၤကွၢ်န့ၣ် ကီၢ်ဒီတဘ့ၣ်န့ၣ် အိၣ်တဘျုးဒူၣ်ညါနီၤ ကလုာ်ဒူၣ်ခဲလၢာ်န့ၣ် အိၣ်ကိးဒူၣ်ဒဲးဃၣ်ဃၣ်နီၤ. ဘၣ်မနုၤအဃိလၢသုးမီၤစိရိၤတဒူၣ်လီၤန့ၣ် တၢ်ဒုးအီၤတနၢၤဘၣ်န့ၣ်န့ၣ် တလိၣ်လၢပတဲအဂ့ၢ်လၢၤဘၣ်မ့ၢ်နီၤ. ဘၣ်မနုၤအဃိလဲၣ်မ့ၢ်နီၤ အဝဲတၢ်ဂ့ၢ်တၢ်ကျိၤအိၣ်ကလုာ်လုာ်အါမံၤမ့ၢ်နီၤ. ပယီၤသးတလၢာ်ဘၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီးတဟါညါတၢ်ကစီၣ်ဒုးမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်နီၤ. မ့ၢ်ဒၣ်တၢ်ဂ့ၢ်တၢ်ကျိၤခံဂၤသၢခါလၢပာ်ဖှိၣ်န့ၣ် ဒီပုၢ်ဒီဝဲၢ် တဲပၠးတၢ်ကစီၣ်လၢအဖုၣ်လီၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဂ့ၢ်တၢ်ကျိၤတၢ်ကစီၣ်လၢမ့ၢ်လီၤတိၢ်လီၤဆီဒီးကစဲးပာ်ဖျါဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဃိန့ၣ် ဟါနၤလၢအဂ့ၤကိးဂၤဒဲး ကိးဆၢကတီၢ်ဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုမ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ.